ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤကိးဂၤဒဲး. တနံၤညါအံၤန့ၣ် ပကလဲၤဟးလၢဖံဖံမါတကးဖီအိၣ်လၢတၢ်ဆါဟံၣ်. ဖိမုၣ်ကံဝဲကလဲၤအိၣ်ဒီးဖံမါအိၣ်ဘှံးနံၤ, မိၢ်ကဘၣ်ဟဲက့ၤလီၤ. အဃိန့ၣ် ပကလဲၤကွၢ်တၢ်ကွၢ် မ့ၢ်တၢ်အိၣ်သးမၤယလဲၣ်. ဆိကမိၣ်လၢကဟဲက့ၤလီၤဘၣ်ဒီး ပှၤတဲလၢပှၤထံၣ်အါထီၣ်တၢ်ဃၢ်တခါဒီး ပှၤက trick ဒီး ကယံာ်ပှဲၤသီလဲၣ်ဒွးဘၣ် ပကလဲၤကွၢ်ဘၣ်တဘျီဒီး ထံၣ်သးလၢဘၣ်န့ၣ်လီၤ. တ့ၢ်လၢအူလီၤလၢာ်လံ, တံၤညါဒီပုၢ်ဒီဝဲၢ်သုလၢကီၢ်အမဲရကၤ, တ့ၢ်လၢအူလီၤလံ, ဘၣ်သ့ၣ်အလွဲၢ်အလၣ်ဂ့ၤမး. ဃုနံၤညါကါတအါပသ့ဘၣ်နၤ ကိညၢ်စဲး, ဘၣ်သ့ၣ်လၢအလွဲၢ်ဂ့ၤမး, အမဲရကၤတၢ်ဃံတၢ်လၤဖဲတၢ်ဟဲအိၣ်ဒီးသီသီ, အဝဲဘၣ်လၢသ့ၣ်လၣ်လီၤဆၢကတီၢ်မးဝဲ, အလွဲၢ်အိၣ်မ့မ့ၢ်တၢ်လီၤဖီလၢၤဘၣ်, ဂ့ၤညါ, တၢ်ပာ်ဖးဃံဖးလၤညါ, အမဲရကၤအတၢ်ဃံတၢ်လၤမး, တၢ်ယီၤထီၣ်သီဖီတထံၣ်, သ့ၣ်လၣ်လီၤဒီးသ့ၣ်လၣ်အလွဲၢ်ထီၣ်ကဒါတထံၣ်. ခဲအံၤတဲလၢမုၢ်ဃုနံၤ မုၢ်ဃုနံၤဘၣ်, ညါအိၣ်ဘှံးနံၤ, အိၣ်ဘှံးနံၤဂီၤခီနီၤ, လဲၤကွၢ်က့ၤဖံဖံမဲရကၤဖီတဘျီ, လၢအလံၤမုၣ်ကလဲၤအိၣ်ဒီး, မိၢ်ခဲက့ၤလီၤလီၤ. အိၣ်ဘှံးနံၤညါအံၤ ကါစ့, ကါစ့တံၢ်အိၣ်ဘှံးနံၤလၢဂီၤခီယါ, န့ၢ်အီၤလၢမုၢ်ထူၣ်လီၤဟီဒုး, မုၢ်ဆါဟီဒုး, အါထီၣ်လီၤ. တုၤလံလၢတၢ်ဆါဟံၣ်ခါ, အဲၣ်ကါတခိၣ်တခိၣ်တဒ်သိးဘၣ်, နဲတၢ်တခိၣ်န့ၣ်လၢသီသီခါတမၢဘျဲၣ်ညါ, အဝဲဒၣ်, လၢခံန့ၣ်ဝဲ, ကါန့ၣ်လီၢ်လံၤလီၤစဲး အထဲစဲးလီၤစဲး, တုၤလံတၢ်ဆါဟံၣ်လီၤ, ဝဲ, လၢဖံဖံမဲရကၤဖီအိၣ်တဘျီ တၢ်ဘျုးတဆံးဘၣ်. နထီၣ်လၢထးခီ, ဖဲအိၣ်, အိၣ်တခါ, ဖဲအိၣ်တဖျၢၣ်, ပှၤက့ၤလီၤအိၣ်တဖျၢၣ်, လီၤတီၤလီၤ, အိၣ်ဒီဒူၣ်ဝဲပှၤက့ၤလီၤ. ဖံအိၣ်, လီၤလဲၤထီၣ်လီၤ. ဟဲလီၤတုၤလံ, ကလဲၤလီၤ. လဲၤ, တၢ်ခိၣ်လဲၤထီၣ်ဖးလၢဟီမး, လဲၤလၢဖံဖံမဲရကၤအိၣ်တဘျီ. ညၣ်စဲးဒီးဝဲ ဟဲလၢအိၣ်ဘှံးနံၤဂီၤခီယဲအံၤ, ပှၤသးကါတအါဘၣ်, အဖးက့လီၤအိၣ်မ့မ့ၢ်ဝဲဒီး မ့ၢ်ဟဲလၢမုၢ်ဂၤနံၤန့ၣ် နဟဲလၢဆ့ၣ်ဝဲန့ၣ် ဃုဖးက့လီၤတဘၣ်လီၤ, ဃုကါဖးက့တဘၣ်လီၤဘၣ်. Alright, လဲၤထီၣ်လၢတၢ်ခိၣ်လီၤနီၤ, လ့ၣ်ဖိလ့ၣ်ဖိ. လၢအံၤ ဖံဖံမဲရကၤအီၣ်လံ, မဲရကၤတၢ်ပြူလီၤလံ, ယဆိကမိၣ်လၢကက့ၤလီၤဒီး ဖံဖံမဲရကၤဘၣ်, ကဘၣ်အိၣ်ဒံး, ဘၣ်အိၣ်ဒီးတပရဲးဝဲ, ညါ, တၢ်လၢတၢ်မံ, တၢ်မံလီၢ်တအိၣ်ဒီးဒ့ၣ်သ့ တၢ်ဘၣ်ဟဲမၤလီၢ်မံမး ဘၣ်ဒါလီၤတၢ်ကနၢ်ထံး, ဘၣ်ဒါလီၤလီၢ်ဖဲတၢ်လိၣ်မး တၢ်နၢ်ထံးလိၣ်. ဘၣ်ဒါလီၤချီၣ်ဘၣ်မံဖဲန့ၣ်ဟီ. မ့ၢ်ဝဲလဲၣ်, မ့ၢ်ဝဲလဲၣ်အီၣ်တဝံၣ်ဘၣ်. တၢ်ဟဲန့ၢ်ဂံၢ်န့ၢ်ဘါ ပှၤဒိးအီၣ်တၢ်လၢန့ၢ်ဂံၢ်န့ၢ်ဘါဟီ နဘၣ်အီၣ်. ဘၣ်ဝဲပ့ၤဝဲလဲၣ် ဟဲဝဲတပ့ၤဝဲလဲၣ်. ပ့ၤဝဲတအဲၣ်ဘၣ်. ဒီးသုအိၣ်ခံဂၤ သုတၢ်တပီၤဒီပုၢ်ဝဲၢ်မးနီၤ. ကသံၣ်သရၣ်တအဲၣ်ဘၣ်. အစံၣ်လိာ်အိၣ်ဒီး အိၣ်ဒီးတၢ်တီတၢ်လီၤ. ခဲမဟါဘၣ်မၢတၢ်ကူးလဲၤထီၣ်မံၤလဲၣ် ဘၣ်ဒါန့ၣ်အလီၢ်ဖဲန့ၣ်သၢ တၢ်ကူးလံၤမၤတပ့ၢ်ဘၣ်. ဘၣ်က့ၤလံဧါ. ဖးယံာ်ဘၣ်န့ၣ် ခံသီသၢသီဒ်လီၤ လွံၢ်သီ. လၢအကလံၣ်အီၤတဲဝဲကၠိယီၤ ဟဲက့ၤဒီးလံဧါ. လၢ CT scan, CT scan န့ၣ် ကဘၣ်မၤဘၣ်ဝဲဒၣ်တၢ်န့ၣ်ယါ. ကၠိဖိန့ၣ် ယဘၣ်ဒ် ဘၣ်ကွၢ်လၢတၢ်ကိးဒီးလီၤ. နလဲၤတၢ်ကိးန့ၣ်အီၣ်လၢရံအီၤ လၢထးမး လၢထးမးဖဲမး လၢအကဲထးကဲစတံဘၣ်န့ၣ်န့ၣ် ဒီးတၢ်ဝဲကၢလီၤကစဲၤဒၣ်ဟးကနၣ်မး တၢ်ပိာ်မုၣ်ဂၤ ဆိကမိၣ်ယဟးထီၣ်ယဆ့ၣ်နီၤတသ့ဘၣ်, အီန့ၣ်အကးဒ် ဆီၣ်ထံတုၤဝဲဒၣ်လၢန့ၣ်ကး လၢတၢ်ပှၤကွဲးလီၤလံာ်တၢ်ချၢမ့ၢ် ပှၤကွဲးလီၤလံာ်တၢ်ချၢတမံၤဒီး နမ့ၢ်ပှၤလီၤဃံဘၣ်ဒိဘၣ်ထံးလၢနဟးတသ့ဘၣ်ဒီး အဃိန့ၣ် အဝဲကွၢ်ထွဲနၤဝဲဂ့ၤဂ့ၤဝဲန့ၣ် ပဘၣ်ကွၢ်ထွဲမး လဲၤတဂၤမ့ၢ်မၤလီၤ ယလဲၤပိာ်အခံ ယဖးဟီတအိၣ်ယၤန့ၣ်မး ယလဲၤပိာ်အခံမ့ၢ်မး တၢ်အဝဲအဝဲ ယလဲၤပိာ်အခံမ့ၢ်မး ယပျဲဘၣ် ဘၣ်ဝဲကၢ်တကိးယၤလဲၣ်ဘၣ် တၢ်ပနီၣ်ကၠီနၤတခွဲဘိဒီး မ့ၢ်လဲၤတၢ်ဟးလီၢ်လဲၤထီၣ်လၢတခွဲဘိ တၢ်ကိးန့ၣ် ဟဲပျးသုမုၢ်အမဲရကၤဖီ ဖံမဲရကၤဖီ မုၢ်ဆ့ၣ်ဆ့ၣ်တၢ်ပြၢ မုၢ်ဟါတၢ်ပြၢ ဘျီညါဒုး ဆိကမိၣ် ဘျီညါဒုး အပှၤမဲာ်ဒုး မၤမၤလၢ်လီၤ ပှၤမၤန့ၣ် အပှၤမဲာ်န့ၣ်ကဟဲဒံးဧါ တၢ်ချံၣ်အီၤလံ လိၣ်တခွဲလၢၤဘၣ် လၢမနၤ ဟဲက့ၤနီၣ်ကါတၢ်လီၤ တဖုဝဲဒံး ပြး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  ကယကဲ လၢညါပကိး snow ကလဲၣ်အဟုးနံၤဖိခါန့ၣ် အရှဲထီၣ် ဒီပုၢ်ဝဲၢ်သ့ၣ်ဧၢ, တနံၤညါန့ၣ်ဟဲက့ၤလံ, ပှၤတီၢ်ယဖိမုၣ်လၢအဖံအိၣ်, ဝဲဟဲက့ၤလံ. တနံၤညါန့ၣ် ဒီပုၢ်ဝဲၢ်သ့ၣ်ဧၢ, ပပာ်ပတုာ်တၢ်အိၣ်မူဝဲလီၤ, ကွၢ်ဖံဝဲတကးဖီဝံၤလံ, ဟဲပာ်ကၠိက့ၤမုၢ်ဂီၤမး, ပာ်ကၠိမုၢ်ဂီၤလံ ပက့ၤလီၤနီၤ, တၢ်ဘျုး, ယွၤဆိၣ်ဂ့ၤကိးဂၤဒဲးပြးလီၤနီၤ, ထံၣ်တၢ်မူလၢခံတဘ့ၣ်, ကပီၤဆါ ကဘၣ်ဆါ ဃၣ်သးလၢန့ၣ် ထံထံလဲၤထံထံ, တၢ်မံလီၢ်ဆ့ၣ်နီၤဖိမး, တမ့ၢ်လီၢ်ဆ့ၣ်နီၤလၢအလီၢ်မံဒီး မ့ၢ်လီၢ်ဆ့ၣ်နီၤဆ့ၣ်နီၤယါ. Alright, see you next video, everybody.